ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢယိၤကျိာ်တခါ လၢ Manager Online အတၢ်ကစီၣ်, အဝဲကွဲးလီၤတၢ်ကစီၣ်တခါ ယဖးဒီး န့ၢ်ဂံၢ်န့ၢ်ဘါကျၢၤသူၣ်ကျၢၤသးဘၣ်ယၤတမျိုးက့နၤ, အဝဲအံၤပှၤကညီတဲဝဲဒၣ်ဘၣ်ပူၤလီၤ, ဘၣ်ပူၤလၢမတၤဒုဂ့ၢ်လဲၣ်န့ၣ် မ်တံၤသကိးသ့ၣ်တဖၣ် ကလဲၤကွၢ်သကိးဘၣ်ယတၢ်ကစီၣ်တခါအံၤ ဃူဃူဖိးဖိးတက့ၢ်. တၢ်ကစီၣ်တခါအံၤန့ၣ် Manager Online ကွဲးလီၤဝဲဒၣ်အခိၣ်တီလၢယိၤကျိာ်တဲဝဲ ร้านค้า ร้านอาหารในพม่าถูกทางการขู่ให้วางขายสินค้าของกองทัพ တဲဝဲဒၣ်လၢပှၤဆါတၢ် လၢကျးပူၤသ့ၣ်တဖၣ်မ့ၢ်ဂ့ၤ, လၢတၢ်အီၣ်ဆဲၣ်သ့ၣ်တဖၣ်မ့ၢ်ဂ့ၤ လၢကီၢ်ပယီၤပူၤန့ၣ် ခါခါအံၤန့ၣ် အသုဝဲသ့ၣ်တဖၣ်န့ၣ် ဘၣ်တၢ်မၤပျံၤမၤဖုးအီၤလၢပဒိၣ်အပှၤသ့ၣ်တဖၣ် လဲၤမၤပျံၤမၤဖုးအီၤလၢတၢ်ဂ့ၢ်မနုၤလဲၣ်န့ၣ် တဲဝဲဒၣ်တၢ်ဂ့ၢ်န့ၣ် မၢဆူၣ်ဝဲဒၣ်တၢ်အီၣ်ဆဲၣ်သ့ၣ်တဖၣ်မ့ၢ်ဂ့ၤ, ပှၤဆါတၢ်အဆဲၣ်သ့ၣ်တဖၣ်မ့ၢ်ဂ့ၤန့ၣ် မ်ဆဲၣ်သ့ၣ်တဖၣ်အံၤ ကပာ်လီၤဆါဃုာ် ဒီးပယီၤသုးအတၢ်ပီးတၢ်လီသ့ၣ်တဖၣ်န့ၣ်တက့ၢ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ မနုၤကဲထီၣ်အသးလဲၣ်, ပတထံၣ်လၢပယီၤသုးသ့ၣ်တဖၣ်န့ၣ်ခဲ ပတထံၣ်လၢပယီၤသုးသ့ၣ်တဖၣ်န့ၣ် ကအုကစွါ ဘၣ်ဃးဒီးအမုၢ်ကျိၤဝဲၤကွာ်အဂ့ၢ်အကျိၤနီတဘျီဘၣ်. တၢ်တခီညါအံၤတၢ်မၤသးဒ်လဲၣ်. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲမဟါတနံၤ 17 9 2023 တၢ်ဆၢကတီၢ်မုၢ်ဃ့လီၤ 3 နၣ်ရံၣ် 29 ပနံးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးတၢ်ကစီၣ်အခိၣ်တီဖီလာ်န့ၣ် အဝဲကွဲးဝဲဒၣ်ဒ်အံၤ, ပှၤဆါတၢ်ပှ့ၤတၢ်လၢကီၢ်ပယီၤပူၤသ့ၣ်တဖၣ်န့ၣ်ဒီး လၢအပူၤကွံာ်န့ၣ် အသုဝဲသ့ၣ်တဖၣ်န့ၣ် boycott ထီဒါဝဲပယီၤသုး အတၢ်ပီးတၢ်လီ ဘံၣ်အကလုာ်ကလုာ်သ့ၣ်တဖၣ်, မီၢ်ထူအကလုာ်ကလုာ်သ့ၣ်တဖၣ်, ဘၣ်ဆၣ်သနာ်က့ ခဲခါအံၤပှၤတဂၤဧၢ, တဲဝဲဒၣ် တမ့ၢ်တၢ်ညီကၣ်ကံၤလၢၤဘၣ်နၤဧၢ, ဘၣ်ပလီၢ်သးဒိၣ်ထီၣ် ဘၣ်ပလီၢ်သးအါထီၣ် ခီဖျိဒ်လဲၣ်န့ၣ် တဲဝဲဒၣ်လၢပှၤသ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ်တၢ်ဟ့ၣ်ပလီၢ်, ဒိးန့ၢ်ဘၣ်ဝဲဒၣ်လံာ်လဲၢ်သ့ၣ်တဖၣ် လီၤဆီဒၣ်တၢ်တဲဝဲဒၣ်ပှၤဆဲကစၢ်တဂၤ အဝဲအိၣ်သူၣ်လီၤဝဲဒၣ်အသးလၢဝ့ၢ်တကူၣ်ကျဲမုၢ်နီၣ်ဂံၢ် 19 အဆဲတဖျၢၣ်န့ၣ် ဘၣ်သဂၢၢ်ဝဲဒၣ်ဒီး ပယီၤပဒိၣ်အပှၤသ့ၣ်တဖၣ် လၢလီၢ်ကဝီၤဖဲန့ၣ်န့ၣ် လဲၤဝဲနုာ်ဝဲဒၣ်လၢအဆဲပူၤ, လဲၤဃိတၢ် လဲၤကွၢ်တၢ်, လဲၤကွၢ်ဝဲဒၣ်တၢ်ဖိတၢ်လံၤလၢပာ်လီၤဆါဝဲဒၣ်သ့ၣ်တဖၣ်န့ၣ် တခါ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 ခါကျါန့ၣ် တၢ်ဖိတၢ်လံၤလၢအဆါဝဲဒၣ်သ့ၣ်တဖၣ်န့ၣ် မ့ၢ်အပၣ်ဃုာ်စ့ၢ်ကီးဒီးပယီၤသုးအတၢ်ပီးတၢ်လီသ့ၣ်တဖၣ်န့ၣ်စ့ၢ်ကီးဧါ. ဒီးဟ့ၣ်ပလီၢ်ဝဲဒၣ်, ဟ့ၣ်ပလီၢ်ဝဲဒၣ်လၢ နဆဲအံၤ နမ့ၢ်တပာ်လီၤဆါ ပယီၤသုးအတၢ်ပီးတၢ်လီဘၣ်သ့ၣ်တဖၣ်န့ၣ် နကဘၣ်သဂၢၢ်ဒီးတၢ်လၢကပိာ်ထွဲထီၣ်အခံတီနံၤ တဲဝဲဒၣ်ဒ်န့ၣ်. ပှၤဆဲကစၢ်ကနၣ်ဃီၤဝဲဒၣ်တၢ်မိၣ်တလိၤဒီးတၢ်တခါအံၤနီၤ ကဲတၢ်မၤပျံၤမၤဖုးအကျိၤအကျဲတဘိစ့ၢ်ကီးန့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီဖီလာ်, တၢ်ကစီၣ်ဆူမဲာ်ညါကွဲးဝဲဒၣ်ဒ်အံၤ, ဘၣ်ဃးဒီးတၢ် control ဝဲဒၣ် တၢ်ပီးတၢ်လီ ဒ်သိးဒီးပယီၤသုးသ့ၣ်တဖၣ်န့ၣ် အဝဲ control အဝဲတ့ထီၣ်ဝဲဒၣ် အတၢ်ပီးတၢ်လီန့ၣ် ကလုာ်ကလုာ် လီၤဆီဒၣ်တၢ်တၢ်မူၤတၢ်ဘှီးသ့ၣ်တဖၣ်ကလုာ်ကလုာ်န့ၣ် ဒ်သိးဒီးပသ့ၣ်ညါအသိး, ဒ်သိးဒီးကိးဝဲဒၣ်လၢ Myanmar Beer, Mandalay Beer, Black Shield Beer, Mandalay Rum, Army Rum, Andaman Gold, ဝံၤဘျီန့ၣ်ဒီး Dagon, ဝံၤဘျီန့ၣ် ပၣ်ဃုာ်စ့ၢ်ကီးဒီးထံအဆၢ, ဒ်သိးဒီး Coke ဒ်သိးဒီး Pepsi သ့ၣ်တဖၣ်န့ၣ် ပယီၤသုးပဒိၣ်အ company အိၣ်စ့ၢ်ကီးတ့ထီၣ်ဆါဝဲ, တကးဒံးဘၣ် တဲဝဲဒၣ်တ့ဃုာ်စ့ၢ်ကီးဝဲဒၣ်ဒီးမီၢ်ထူ, ဒ်အမ့ၢ်ဝဲဒၣ် Red Ruby, ဝံၤဘျီန့ၣ် Premier Gold တဲဝဲဒၣ်ဒ်န့ၣ်. အဝဲန့ၣ်မ့ၢ်ဝဲဒၣ်ပယီၤသုးအတၢ်ပီးတၢ်လီလၢတၢ်ကစီၣ်ကွဲးဖျါထီၣ်ဝဲဒၣ်အမံၤ, မ့မ့ၢ်လၢ Myanmar Beer န့ၣ် ဒ်ယတဲညီလိၤလိၤ ယလဲၤဟးဘၣ်လၢ အဝဲဒၣ်ဖးအါလၢညါလၢယဒွံးချုးတဘျုးခိၣ်ယနၤ, ဖဲန့ၣ်ခါဒီးတၢ်မ့ၢ်တဲလိၤလိၤ တၢ်ထီဒါတအိၣ်ထီၣ်ဒံးက့, ကွၢ်ဒီးဆိကမိၣ်သးလဲၤတုၤလၢကီၢ်ပယီၤန့ၣ် ပှၤဆါယိၤဘံယၤဒုးအိၣ်မး, ပှၤဆါယိၤဘံယၤအိၣ်ဒီးဆိကမိၣ်သးဒီးတၢ် ပအိၣ်လၢယိၤကီၢ်ဒီး ပအီၣ်ဘံယၤလၢယိၤဟုဖၢကးကးလံဒီး ပလဲၤတုၤလၢပယီၤကီၢ် ပကစၢ်ပၠးကွၢ်လၢပယီၤဘံယၤဒံး, တသ့ၣ်ညါ ကဲမ့ၢ် online နကဲအဝဲပယီၤသုးသ့ၣ်တဖၣ်ဘံယၤကျဲဘၣ်, ဆိကမိၣ်သးဒီး အီယူၢ်လီၤမံၤလၢ Myanmar ဘံယၤဒုးကမ့ၢ်အပယီၤအဘံယၤလီၤအသး, မ့ၢ်ဝဲသ့ဧါ တၢ်လီၢ်ဃၢၤဝဲတၢ်နအါပ့ဖၢပံၤဝဲဒၣ် ပယီၤသုးအၢသီတဖုယါဒီး Myanmar Beer, Mandalay Beer, Black Shield Beer, Mandalay Rum, Army Rum, Andaman Gold, Dragon, မော်ထူန့ၣ် Red Ruby တဲဝဲဒၣ် ဒီး Premium Gold အဝဲန့ၣ်မ့ၢ်ဝဲဒၣ် ပယီၤသုးအတၢ်ပီးတၢ်လီသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ တဲဝဲဒၣ် ပှၤဆဲကစၢ်တဂၤနီၤ တဲဝဲဒၣ်လၢယိၤကျိာ် พวกเขาบอกให้เราขายเมียนมาเบียร์ รัมเบียร์ และบุหรี่ที่ผลิตจากโรงงานของพวกเขาในร้านอาหารของเรา แบบเดียวกับที่เราขายสินค้าตัวอื่นๆ နီၤ ပယီၤအပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤလီၤလၢဆဲပူၤ တဲဝဲဒၣ် နဆါတၢ်ပီးတၢ်လီလၢအဂၤန့ၣ် ပတတဲနၤတၢ်နီတမံၤဘၣ်. ဘၣ်ဆၣ်သနာ်က့ နဘၣ်ဆါတွဲဃုာ်စ့ၢ်ကီးဒီး တၢ်ပီးတၢ်လီဒ်သိးယတဲသ့ၣ်တဖၣ်န့ၣ် ဘံယၤ လၢပယီၤသုးထုးထီၣ်ဝဲဒၣ်သ့ၣ်တဖၣ်န့ၣ် အကလုာ်ကလုာ် နဘၣ်ဆါစ့ၢ်ကီး တဲဝဲဒၣ်. အဝဲန့ၣ်ဒီး ပှၤဆဲကစၢ်လၢအပာ်ဖျါထီၣ်တၢ်တဂၤန့ၣ် တပာ်ဖျါမံၤသၣ်ဘၣ် တဲဝဲဒၣ်ဒ်န့ၣ်. ဘၣ်မနုၤအဃိသတးလဲၣ် တဲဝဲ မ့ၢ်ပာ်ဖျါထီၣ်မံၤသၣ်ဒီးတလီၤဆီဒီး ဗျူဟာ ဘၣ် ဒူပယီၤသုးဝံၤ ပယီၤသုးလဲၤဖီၣ်သွါလီၤ ဒီးပှၤစံၣ်ညီၣ်ဖၢပယီၤနံၣ် 20 န့ၣ် နဒွးဘၣ်န့ၣ်. အဃိသတးဒီးန့ၣ် အအံၤတဂၤအံၤသနာ်က့ ကဲပှၤဆဲကစၢ်ဘၣ်ဆၣ်သနာ်က့ ပာ်ဖျါထီၣ်အမံၤအသၣ်တဘူၣ်ဘၣ်န့ၣ်လီၤ. အဝဲန့ၣ် မ့ၢ်ဝဲဒၣ်တၢ်သူၣ်တမံတၢ်သးတမုာ် လၢအဝဲဒၣ်ကဲထီၣ်ဝဲဒၣ်ဒီး ပှၤဆဲကစၢ်တဂၤ ပျံၤတပျံၤယ့ၤ ဘၣ်ပျံၤတၢ်ဃီ တၢ်လၢပယီၤသုးတၢ်စိတၢ်ကမီၤထဲမူခိၣ်ထဲဟီၣ်ခိၣ်ညါ ပှၤဒူၣ်န့ၣ် ဒီးအဝဲစံးကဒီးဝဲဒၣ်ဒ်အံၤ တဲဝဲဒၣ်လၢနတဘၣ်အဲၣ်ဒိးဆံးတၢ်တဂ့ၤ, နဆဲန့ၣ် နဆါလၢတၢ်ပီးတၢ်လီလၢအဂၤဖးသ့န့ၣ် နကဘၣ်ဆါစ့ၢ်ကီးဒီးပယီၤသုးအတၢ်ပီးတၢ်လီ, ဒီးအဝဲဒၣ် တဲပျံၤစ့ၢ်ကီးဝဲဒၣ်ပှၤဆဲကစၢ်န့ၣ် တဲဝဲဒၣ်နမ့ၢ်တဆါ တၢ်ပီးတၢ်လီ လၢအဝဲဒၣ်ပယီၤသုးအတၢ်ပီးတၢ်လီသ့ၣ်တဖၣ်ဘၣ်န့ၣ် တဲဝဲဒၣ်နကဘၣ်သဂၢၢ် ဒီးတၢ်ကီတၢ်ခဲ လၢကပိာ်ထွဲထီၣ်အခံန့ၣ်လီၤ. အဝဲန့ၣ်ပှၤဆဲကစၢ်တဂၤစံးဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး မ့ၢ်ဘၣ်ဃးလၢတၢ်စံၣ်ညီၣ်ပီတ့ပှၤလၢတဆါပယီၤသုးအ brand သ့ၣ်တဖၣ်ဘၣ်န့ၣ် ဒ်လဲၣ်ဒ်လဲၣ်ဒုးတပာ်ဖျါထီၣ်လီၤတံၢ်ဝဲဒၣ်ဒံးဘၣ်, မ့ၢ်ကစံၣ်ညီၣ်ပီတ့ဝဲဒၣ်ကကလဲၣ်, ဝံၤဘျီန့ၣ် တဲဝဲဒၣ်လၢအဂၤတကပၤကဒီး ပမ့ၢ်လဲၤကွၢ်ကဒါက့ၤ တဲဝဲပှၤလၢအထီဒါပယီၤသုးသ့ၣ်တဖၣ် ဒ်သိးဒီးပသ့ၣ်ညါတ့ၢ်အမံၤသိးလီၤ. ကိးလီၤအမံၤလၢပှၤ တၢ်ဒီသဒၢကမျၢၢ်သုး ပကိးဝဲဒၣ်လၢ PDF အသုဝဲသ့ၣ်တဖၣ်န့ၣ်ဒီး ပကတဲတ့ၢ်မၤစးထီၣ်လၢအသုဝဲ ထီဒါဝဲဒၣ် မင်းအောင်လှိုင် န့ၣ် ကယဲၢ်မ့ၢ်ပယီၤသုးအတၢ်ပီးတၢ်လီ ပစ္စည်း မော်ထူ အသ့ၣ်အဘံယၤ မနုၤမတၤလဲၣ်သ့ၣ်တဖၣ်န့ၣ် ကိးမံၤဒဲး အဝဲတဲလီၤဃာ်ဝဲဒၣ်လၢပှၤတဘၣ်အီၣ်တဂ့ၤ ပှၤတဘၣ်အီတဂ့ၤ ပှၤတဘၣ်တီတဂ့ၤ ပှၤတဘၣ်ဆါတဂ့ၤ ပှၤတဘၣ်ဆှၢတဂ့ၤ အဃိသတးဒီးန့ၣ် ထီဒါဝဲကိးကလုာ်ဒဲးလီၤ. ဖီၣ်ဝဲဒၣ်မ့ၢ်ချုး ဟံးဝဲဒၣ်မ့ၢ်ချုး ကမၤဟးဂီၤဝဲဒၣ်ကိးမံၤကိးက့ဒဲးန့ၣ်လီၤ. ဒီးပထံၣ်ဘၣ်စ့ၢ်ကီးလၢတၢ်ကစီၣ်ပူၤဖဲ အသုဝဲဟ့ၣ်လီၤဝဲဒၣ်တၢ်ကလုၢ်သီသီခါန့ၣ်ဒီး ဖီၣ်ချုးဝဲဒၣ် ဒီဒူၣ်ဒီထၢညါ ဘံယၤသ့ၣ်တဖၣ်န့ၣ်ဒုး ဂီၢ်မုၢ်ဂီၢ်ပၤလီၤ. လူကွံာ်ဝဲဒၣ် တၢ်ကွံာ်ဝဲဒၣ် မၤဟးဂီၤကွံာ်ဝဲဒၣ်န့ၣ်လီၤ. တနီၤကွၢ်ဃီၤဝဲဒၣ်သးခိၣ်ထံယွၤမၤတဘၣ်ဘၣ် တမံၤဂ့ၤတလၢ်ဂ့ၤန့ၣ် တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီန့ၣ်ဒီး အဝဲဒၣ် ပှၤလၢအထီဒါပယီၤသုးသ့ၣ်တဖၣ်န့ၣ် ဃ့ထီၣ်စ့ၢ်ကီးဝဲဒၣ် လၢပှၤဝ့ၢ်ဖိပှၤသဝီဖိသ့ၣ်တဖၣ်န့ၣ် လၢကမၤသကိးတၢ်ဒီးအီၤ ကဒိကနၣ်အဝဲသ့ၣ်တဖၣ်အတၢ်နဲၣ်လီၤ မ်အသုတသူ မ်အသုတအီၣ်ပယီၤသုးအတၢ်ပီးတၢ်လီနီတမံၤတဂ့ၤ. ဝံၤဘျီန့ၣ်ဒီး လၢပှၤဆါတၢ်သ့ၣ်တဖၣ်န့ၣ် ဒုးတဲဝဲဒၣ်ပှၤတၢ်တခါအံၤ အ့ၣ်လူနၤနၤ အ့ၣ်ကတံၤနၤနၤလီၤ. ပှၤမၢလီၤနၤလၢနတဘၣ်ပှ့ၤ နတဘၣ်ဆါတဂ့ၤဒီး အဝဲန့ၣ်မၤသးဒ်သိးဒီးအ့ၣ်လူ ခါခါအံၤန့ၣ် မၤသးဒ်သိးအ့ၣ်ကတံၤလၢပယီၤအပှၤသ့ၣ်တဖၣ်န့ၣ် ဟဲမၢနဆါကဒီး အ့ၣ်လူဒီးအ့ၣ်ကတံၤတဘျီဃီ တၢ်တခါအံၤ တၢ်ကွၢ်စးလၢပှၤသဝီဖိသ့ၣ်တဖၣ်အဂီၢ်ဒိၣ်မး တဲဝဲ ပကျဲဟးထီၣ်လၢပဂီၢ်တအိၣ်ဘၣ် ပမ့ၢ်ဆါဒီးနၤနၤ ပတဆါဘၣ်ဒီးနၤနၤလီၤ တၢ်အံၤ မ့ၢ်ဘၣ်မၤက့ၤကလဲၣ် တဲဝဲဒၣ် တမ့ၢ်ကဲဃဲၤလီၤတၢ်တခါအံၤ တၢ်နအ့ၣ်လူတဘျီဃီဒီးနအ့ၣ်ကတံၤဒုး တၢ်န့ၣ် ယတနၢ်ဟူဘူးဘၣ် အါတက့ၢ်လၢအမ့ၢ်လူဒီးလူလီၤ လူဝံၤမးဒီးတတီၤဖိမးဒီးမ့ၢ်ကတံၤတကကတံၤထီၣ်ကဒါက့ၤ အဝဲအံၤတဘျီဃီ တၢ်ဃိသတးဒီးကဲထီၣ်တၢ်ကီ လၢပှၤဆါတၢ်သ့ၣ်တဖၣ် အဂီၢ်ဒိၣ်မးန့ၣ်လီၤ. ဒီးပှၤလၢအပဲာ်ထံနီၤဖးတၢ်တဂၤတဲဝဲဒၣ် ဘၣ်ဒီးတၢ်မၤသးဒ်အံၤနီၤ ပယီၤသုးသ့ၣ်တဖၣ်စးထီၣ်ဂဲၤကလံၣ်ပၣ်ကဝ့ၤမၤဃံးထီၣ်ဝဲဒၣ်ပှၤဆါတၢ် တၢ်အီၣ်ဆါအံၤမ့ၢ်ဂ့ၤ ပှၤဆါတၢ်လၢကျးပူၤသ့ၣ်တဖၣ်မ့ၢ်ဂ့ၤ ဒ်သိးဒီး ကပှ့ၤကဆါအတၢ်ဖိတၢ်လံၤသ့ၣ်တဖၣ် ကလဲၤပာ်လီၤဆါဝဲဒၣ် ပယီၤသုးအပစ္စည်းသ့ၣ်တဖၣ်န့ၣ် ဘၣ်တဘၣ်တဲဝဲဒၣ် ပယီၤသုးခဲခါအံၤန့ၣ် အကျိာ်ကလၢၤအစ့ကလၢၤနီၤ အတၢ်လီၤတူာ်အတၢ်လီၤကၢ်ကအိၣ်ထီၣ်နီၤ အတၢ်လီၤဆံးအတၢ်လီၤစှၤကဟဲ ကဟဲ ကဟဲပၢၢ်ထီၣ်တီတီလီၤ. ဘၣ်မနုၤအဃိသတးလဲၣ် တဲဝဲဒၣ် တၢ်လၢပယီၤသုးတဖုအံၤန့ၣ် မ့ၢ်ဘၣ်ကွၢ်ကဒါက့ၤလၢဟီၣ်ခိၣ်ဒီတဖျၢၣ်န့ၣ် ပှၤဆီၣ်သနံးအသုဝဲသ့ၣ်တဖၣ်လၢကျဲအဘိအဘိလီၤ. ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ်ဒီး ဖၠးတဲာ်ကွံာ်အစု ဖၠးတဲာ်ကွံာ်အခီၣ် ဘၣ်ဃးဒီးမုၢ်ကျိၤဝဲၤကွာ် ဘၣ်ဃးဒီးကျိာ် ဘၣ်ဃးဒီးစ့ နီၤ ဘၣ်ဃးဒီးတၢ်မၤလဲၤမၤကၤ တပှ့ၤဘၣ်တဆါဘၣ်တအီၣ်ဘၣ် ပယီၤသုးအတၢ်ဖိတၢ်လံၤန့ၣ် အဃိသတးဒီးန့ၣ်ဒီး ဘၣ်တဘၣ်တဲဝဲဒၣ် ခီဖျိလၢဟီၣ်ခိၣ်ဒီဖျၢၣ်အတၢ်ဆီၣ်သနံးဒ်အံၤအဃိန့ၣ် ကဲထီၣ်တၢ်ကီတၢ်ခဲ လၢပယီၤသုးပဒိၣ်သ့ၣ်တဖၣ်အံၤအဂီၢ် လၢကပှ့ၤက့ၤတၢ်ချံတၢ်သၣ် ကပှ့ၤက့ၤ တၢ်လီၤပျံၤတၢ်လီၤဖုးလၢကဟဲက့ၤခးသံပဲာ်သံဒီၣ်ဃီက့ၤပှၤထံဖိကီၢ်ဖိသ့ၣ်တဖၣ်န့ၣ် အကျိၣ်စ့တအိၣ်လၢၤဘၣ် ဒွးဝဲဒၣ်ဒ်န့ၣ်န့ၣ်လီၤ. အဃိသတးန့ၣ်ဒီး မၤတဘၣ်ဘၣ် ခီဖျိလၢစ့လီၤဆံးစ့လီၤစှၤလံ တၢ်လၢမၤသ့တအိၣ်က့ၤတခါလီၤ. လၢကဘၣ်မၢပှၤပှ့ၤစၢၤ ကဘၣ်မၢပှၤအီၣ်စၢၤက့ၤ ပယီၤသုးအသံးသ့ၣ်တဖၣ်မ့ၢ်ဂ့ၤ အဘံၣ်သ့ၣ်တဖၣ်မ့ၢ်ဂ့ၤ အမီၤထူၣ်သ့ၣ်တဖၣ်မ့ၢ်ဂ့ၤ အတၢ်ဆၢထံသ့ၣ်တဖၣ်မ့ၢ်ဂ့ၤန့ၣ်လီၤ. ဒီးထုးထီၣ်တၢ်တခါန့ၣ် တၢ်ဂ့ၤတၢ်ဝါလိာ်လီၤဃာ် တၢ်ဆၢထံနအီၣ်အါအါန့ၣ် ဒ်သိးလၢယၤန့ၣ် ဘၣ်ကဒီးတၢ်ဆံၣ်ဆၢ ဘံၣ်နအီၣ်အါအါန့ၣ်ဒီး ဒ်သိးလၢယၤအံၤ ဘျါဝဲဒၣ်ကိးမံၤကိးက့န့ၣ် မီၤထူၣ်ဒီးနအီၣ်ဒီးတမ့ၢ်လၢအဂ့ၤယံၢ်ဘၣ်. အဃိသတးဒီးန့ၣ်ဒီး အဝဲအံၤ လိၣ်ဘၣ်က့ၤဝဲဒၣ်ကျိၣ်စ့ လၢကပှ့ၤတၢ်ချံတၢ်သၣ်အဂီၢ်န့ၣ်ဒီး ဘၣ်မၢန့ၢ်ဆူၣ်ဝဲဒၣ်ပှၤထံဖိကီၢ်ဖိန့ၣ် ပှ့ၤစၢၤအီၣ်စၢၤမၤစၢၤ အသုဝဲသ့ၣ်တဖၣ် အတၢ်ဆါတၢ်ပှ့ၤန့ၣ်လီၤ. ပှၤဆဲကစၢ်တဂၤန့ၣ် အဝဲပာ်ဖျါထီၣ်ဝဲတဲဝဲဒၣ်အတၢ်လိၤလိာ်သးဒီးပယီၤပဒိၣ်ဖးဒိၣ်တဂၤတဲလီၤတၢ် တဲဝဲဒၣ်ဒ်အံၤ, အဝဲဒၣ်ဟ့ၣ်လီၤဝဲဒၣ်တၢ်ကလုၢ်န့ၣ် လၢပှၤလၢအဘၣ်မူဘၣ်ဒါလၢတၢ်ဖီလာ်သ့ၣ်တဖၣ်န့ၣ် တဲဝဲဒၣ်နလဲၤဆဲးကွၢ်, နလဲၤဃိထံကွၢ် ပှၤလၢအဆါတၢ်သ့ၣ်တဖၣ်ထံး, မ့ၢ်အဆါတၢ်သ့ၣ်တဖၣ်န့ၣ် မ့ၢ်အပာ်ဃုာ်ဒီး အဝဲသုးပဒိၣ်အတၢ်ပီးတၢ်လီစ့ၢ်ကီးဧါ, မ့ၢ်တပာ်ဘၣ်န့ၣ် ကဘၣ်လဲၤတဲနၢ်ပၢၢ်ကဒါက့ၤပှၤဆဲကစၢ်သ့ၣ်တဖၣ်န့ၣ် သုကဘၣ်ပာ်လီၤဆါစ့ၢ်ကီး ပယီၤသုးပဒိၣ်အတၢ်ပီးတၢ်လီစ့ၢ်ကီးန့ၣ်လီၤ. အဝဲန့ၣ်တၢ်ကလုၢ်လီၤလၢပဒိၣ်ဖးဒိၣ်အအိၣ် ယိၤကိးဝဲဒၣ်လၢ กระทรวงมหาดไทย အဃိသတးဒီးအဝဲန့ၣ်ဟ့ၣ်ပလီၢ်ဝဲဒၣ်ပှၤဆဲကစၢ်သ့ၣ်တဖၣ်န့ၣ် ဒီးပှၤဘၣ်မူဘၣ်ဒါတဂၤ အဝဲပာ်ဖျါထီၣ်စ့ၢ်ကီးဝဲတဲဝဲသးဝဲပှၤဟ့ၣ်လီၤသးမူသးဒါ လၢသးကဘၣ်လူၤဆဲးကွၢ်ဆဲသ့ၣ်တဖၣ်န့ၣ် မ့ၢ်အပာ်လီၤဆါတၢ်ဖိတၢ်လံၤသ့ၣ်တဖၣ်အံၤစ့ၢ်ကီးဧါ, တနံၤန့ၣ် သးကဘၣ်လဲၤလၢတၢ်လီၢ်တဘျုးတီၤ လဲၤတတီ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 ၤဘျီန့ၣ်ဒီး လဲၤဃုကွၢ်လဲၤဆဲးကွၢ် ပှၤဆဲသ့ၣ်တဖၣ်န့ၣ် မ့ၢ်အဆါတၢ် အဆါမနုၤလဲၣ်, မ့ၢ်ဆါဘံၣ်လၢအဂၤ, မ့ၢ်ဆါသံးလၢအဂၤ, မ့ၢ်ဆါမီၤထူလၢအဂၤ, လၢပယီၤသုးအတၢ်မၤမ့ၢ်ပာ်ကၢ် သးကဘၣ် report ထီၣ်လၢတၢ်ဖီခိၣ်န့ၣ် မုၢ်ဟါလီၤ 6 နၣ်ရံၣ်န့ၣ် ကိးမုၢ်နံၤဒဲးပြးလီၤ တဲဝဲဒၣ်ဒ်န့ၣ်, ဒီးလၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ ဘၣ်ဆၣ်နာ်က့ တဲဝဲဒၣ်ပယီၤသုးဒုးတပာ်ဖျါထီၣ် အဝဲဒၣ် တၢ်နီတမံၤဘၣ်, ဘၣ်ထွဲဘၣ်ဃးလိာ်သးဒီး အဝဲပှၤလၢတဆါတၢ်ဖိတၢ်လံၤဘၣ်သ့ၣ်တဖၣ်န့ၣ် မ့ၢ်ကဟ့ၣ်ဝဲတၢ်စံၣ်ညီၣ်ပီတံၢ် ဖဲလဲၣ်တမျိုးလဲၣ်န့ၣ် ပယီၤသုးအဝဲဒၣ်တၢ်ပာ်ဖျါတအိၣ်ဒံးဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် လၢတဂီၤညါအံၤ လၢသ့ၣ်ညါ ဒုးသ့ၣ်ညါတံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.